ပှၤဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ် လၢအသီတဝီနီၤ, အဝဲဒၣ်ကဲဒၣ် တဂီၤညါဃီဒီး ယဟဲတုၤဖဲကဲးနီၤ, တၢ်ယက့ၤဂီၤလၢတီၤဘျါဒ့မဟါန့ၣ် က့ၤဂီၤလၢဟံၣ်, အကဲဒၣ်က့ၤသီယမါမး, ဆိကမိၣ်ယဟဲကိးစၢၤယဝဲၢ်ဘုချုးတသီခံသီဒီး ယကဘၣ်မၤစၢၤလၢမုၢ်နီၢ်အံၤနီၤ, တၢ်မ့ၢ်သးဒီးယဟဲဒၣ်ဖျ့ကဲး, တဂီၤညါဒီးမဟါပကိးခံဂၤမး, အဝဲ တဂီၤညါဃီဒီး ပှဲၤဂၤလဲၣ်လဲၣ်န့ၣ် သၢဂၤလွံၢ်ဂၤနီၤ, အိၣ်သၢဂၤလွံၢ်ဂၤ ဖျါန့ၣ်သၢဂၤလွံၢ်ဂၤ, လၢန့ၣ်ဒီဖိပၢ်ခံဂၤန့ၣ် အီၣ်ဒံသၣ်လံ, တၢ်ခံဂၤန့ၣ် အတကျိးဒိၣ်ဒိၣ်ဘၣ်, အဝဲသဲးလၢဒံသၣ်ဝဲလံဒီး, တၢ်မၤတလဲၤနီပူၤဒံးဒီး, ဝဲ, တၢ်မၤတလဲၤနီပူၤအီၣ်ဒံသၣ်ယဲလီၤ. ယတဲယၤန့ၣ် ယဟဲလၢပှၤလီၢ်ခံနီၤ ယအဝဲကမၤတၢ်ယၤဒီးပှၤ, တၢ်တဂၤအံၤ နဟဲကိးဘုယၤ, နဃၣ်လဲၣ်ဒံး, နဃၣ်လဲၣ်ဒံး, နဟဲအီၣ်ဒံသၣ်ကလီလီၤနၤ, ဟဲအီၣ်ဒံသၣ်ကလီလီၤနၤ, မ့ၢ်အီၤ, ဖံဒဲန့ၣ်, အမၤလၢဝဲ, ဘၣ်ပာ်ထီၣ်ဘှဲၣ်ဘျီဘျီ, ပှၤဒီး မဟါအိၣ်ဖဲတၢ်ကိၢ်က့ၤလၢဟံၣ်ပာ်ဒီးတၢ်ချံဖဲညါပလီၤလံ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 , တၢ်ချံ တီၤဘျါဒ့ တၢ်ချံတပှၢ်လီၤ. မုၢ်ဟါလီၤပာ် ပှၤကူၣ်ကျဲလုၢ်ထံဘူၣ်လီၤဝဲဒီး အချံပံမးလီၤ က့ၤမဟါ. ပှၤဘျီညါကိးတဲာ်ထီၣ်လံတၢ်တပၤအံၤ, ဘၣ်ကိးတဲာ်ထီၣ်ဘၣ်လၢထးပၤအံၤ, ပှၤမုၣ်ပှၤကံတဂၤခံဂၤကိးဘုချ့မးနၤမး, အဝဲကိးလံၤကိးလီၤဝဲမး, ဒ်သိးဝဲဒၣ်ကိးလံၤကိးလီၤဒိၣ်ဒိၣ်ယဲဝဲ, ယယမးဖဲးအီၣ်ဃုာ်တဘျီယဲလီၤ, ကိးဝဲချ့မးတဂၤခံဂၤန့ၣ် ဝဲတၢ်လိၣ်အံၤ ဘၣ်ထီၣ်တၢ်လိၣ်မး ဘၣ်ဘၣ်တဲတၢ်လိၣ်လိၣ်အံၤ, အိၣ်တၢ်ဖးဝါခံဒုမးန့ၣ်, ပှၤတကိးသ့ၣ်ဧၢ တဂီၤညါဒုး, ကယါဂၤဒီးလီၤ တနံၤညါအံၤ, တၢ်အီၣ်ဝံၣ်မး, တၢ်ချီထံ, တနံၤညါအီၣ်အီၣ်မ့ၢ်ဘျုးဂၤမး ကိးဘုအါဂၤန့ၣ်ညါနီၤ, ကိးဘု သၢဂၤလွံၢ်ဂၤယဲၢ်ဂၤ လဲၣ်ခံဂၤ, အိၣ်လၢကိးဒ့တဂၤဒံး, ဝဲဒၣ်အီၣ်မ့ၢ်အါဂၤယါအံၤ မ့ၢ်ကဲမး, နာ်က့သ့ၣ်ဒုး မၤတဘၣ်ဘၣ် တမူတကိးသ့ၣ်ဧၢနီၤ, ကအိၣ်ဝဲဒၣ်တၢ်ကိးဘုခါဒုး, ကထံၣ်လၢကိးဘုလီၤမးနီၤ, နာ်သ့ၣ်ဒီး, ကိးဘုနာ်သ့ၣ်ဒီး ယန့ၢ်တၢ်ဂံၢ်တၢ်ဘါလၢ နသုကိးဂၤဒဲးအိၣ်လီၤနီၤ, ယဘၣ်တၢ်ဘျုးနသုကိးဂၤနီၤ, အဃိဒၣ်န့ၣ်, အဝဲဒၣ်တၢ်ကိးဘုကိးဒုးတၢ်ပာ်ထံၣ်ဘၣ်ကိးဂၤဒဲး မ့ၢ်တၢ်မုာ်တၢ်ယုၢ်တအိၣ်ဘၣ်, တၢ်မ့ၢ်တၢ်ယ video တပှဲၤဘၣ်ဒီး ယဘၣ်မၤကွဲးကိးနံၤဒီးယၤန့ၣ်, ယဆိကမိၣ်ဒုး ယပရံသးဖိ FC ကိးဂၤဒဲးကိးဒံကိးဂၤကနၢ်ပၢၢ်ယၤစ့ၢ်ကီးလီၤနီၤ, OK နီၤ, ပကွၢ်လၢအီၣ်မ့ၤလီၤ. ကဲတကိးသ့ၣ်ဧၢ တဂီၤညါဒုး, ဝါကၠီလံနီၤ, နာ်သ့ၣ်ထံၣ်ဘၣ်တကိးဂၤဒဲးဘၣ်, လ့ၣ်ပာ်တဂၤ, အိၣ်လ့ၣ်, လ့ၣ်အံၤမုၢ်ဂၤ, အဝဲအံၤ, မ့ၢ်တၢ်အီၣ်ဒုးဘၣ်လိၣ်တဲလီၤဝဲ, အိၣ်န့ၣ်အဝံၣ်လဲၤလဲၤလီၤ, အီၣ်မ့ၤလဲၤညၣ်ပနၢ်မး အဝဲဒၣ် အိၣ်ကးပံၤကိးညၣ်ပနၢ်မး တဲတဲန့ၣ်, ငတၢ်ငတၢ်, အံၤမုၢ်ဂၤမၤစုမဲထီ, အီၣ်ဘၢဘၢလီၤ, မ့ၢ်လဲၣ်, မ့ၢ်, ဘီၣ်န့ၣ် တၢ်ခါတပီၢ်လီၤခံဒိၣ်ဒိၣ်မး, ပှၤဝဲတကိးတၢ်တိၢ်, မုၢ်ဂၤ, မၤစုမဲထီ, ဖံဒဲး, မၤဃီ, ကွၢ်ကွၢ်လၢညၣ်သၢ မုၢ်ဂၤ, ကွၢ်ညၣ်ဖိန့ၣ် အိၣ်ဃီမ့ၢ်ဘူးယဲၢ်နၤ နအိၣ်ဘူးဃီ, ပှၤဝံၣ်မးတကိး, လီၤကၤ, ဘျၢညၣ်ဖိအံၤ, ဘျၢပျါနၤလံ ဘျၢတဘူၣ်နီတဂၤဒီးလံယၤ, မုၢ်ဒိၣ်န့ၣ် အီၣ်ညၣ်တဝံၣ်ဘၣ်တဲဝဲ, အီၣ်ကန့ၣ်ဃီ, ဆိကမိၣ်နအီၣ်တဝံၣ်ဘၣ်ဒီး, အီၣ်ဝၣ်, နပၢ်န့ၣ်ပီၢ်လီၤခံတပူၤဃီလီၤ, အီၣ်ဘီၣ်ဒီး အီၣ်ဘီၣ်ဒီး အီၣ်ဘီၣ်လၢအီၣ်ဝၣ်ယဲလီၤ. ဖံဒဲးအီၣ်ဝဲတၢ်ဝံၣ်တဲတၢ်ချုးလၢၤဘၣ်ဖံဒဲး, တဲတၢ်လၢခါဆၢ တၢ်မ့ၢ်သးကိးဘုခါဒုး, ဃုတၢ်တအဲၣ်ချုးယဲဘၣ်တကိးသ့ၣ်, ဘၣ်ကိၢ်လီၤလၢဘုလၢဟု, ခဲမ့ၢ်လီၤပဲဂၤဒီးကိးဂၤတမုာ်, မ့ၢ်မုၢ်ဟါတၢ်ခံးဘၣ်ဘျီ တၢ်ဘှံးတၢ်ယဲၢ်ကိးဘုဒီဒီနံၤဒီဒီနံၤ ဘၣ်ဟးဆူၣ်န့ၣ်ဟါဟါ, ပှၤကွၢ်ညၣ်ဖိတဘူၣ်ဘၣ်လၢယၤ, သ့ၣ်ညါဝဲ ဘၣ်အီၣ်ဒုးနကွၢ်မ့ၢ်နမၢဒုး တဲအိၣ်နၤတဘၣ်ယဲဘၣ်နၤဒီး, အိၣ်က့ၤဘၣ်အီၣ်ဒီး နကွၢ်မ့ၢ်နမၢဒုးအီၣ်လီၤတဂ့ၤ. နၤန့ၣ်ကၠိထီၣ်နတထီၣ်ကၠိဘၣ်လဲၣ်, ထီၣ်ဒံးယၤ. ပှၤဘၣ်ဝံသးစူၤတမုၢ်ကိးသ့ၣ်နီၤ အီၣ်မ့ၤစ့ကၤတပၣ်ဘၣ်. ဝဲ တဲလဲၣ်, တၢ်တီၤညါဒုး ကလံၤဖိလီၤလံမး, တၢ်ယိၤထီၣ်တီၤ, ဘၣ်ဒိးတပျၢ်ယဲန့ၣ်. အဝဲ တၢ်ဟဲချံလီၤလံမး, မဟါခီယက့ၤ လၢတီၤဖျါဒ့ပှၤက့ၤတုၤ လုာ်ထံဘိတဘူၣ်အဂီၢ်, ချံတံ ပှၤတဝီညါ အီၣ်ဝံၤအီၣ်ဝံၤလံနၤ တမုၢ်တကိးသ့ၣ်နီၤ, အီၣ်ဝံၤအီၣ်ဘျီဒီး ကဘၣ်အီၣ်ဝဲကါဖံဝဲယဲဒၣ်, ဘၣ်အီၣ်ဝဲကါဖဲမး, ကါဖဲ ခါဖံ coffee, ကိးတဘၣ်ဘၣ်, အဂၤကိးဒၣ်ကါဖံဝဲတနီၤမး. နတဲယၤလဲၣ် နတဲဖဲဒဲး အကပာ်မနုၤလဲၣ်ဒဲး, အကပာ်ဒ်လဲၣ် ပာ်ထီၣ်ဘှဲၣ်တၢ်ပူၤဒီး, ဘၣ်တဲကပာ်ထီၣ်ဘှဲၣ်ဝဲပူၤ, မ့ၢ်အကၢန့ၣ်ယၤဝဲန့ၣ် သ့ၣ်ညါပာ်ထီၣ်ဘှဲၣ်ဒၣ်ယၤ, တၢ်ဒၣ်ဘၣ်ဘၣ်ဝဲဒၣ်မိၣ်သးမၤသီဝဲ အတၢ်လီၢ်, ဆိကမိၣ်တၢ်ဘီဒီး ကိးဘုလၢပိာ်မုၣ်ပှၢ်ဒိၣ်, အဆူကဒီဒ့ဒီးဝဲ, ဒိတချုးဝဲဘၣ်လၢကိးဘုဂၤ, မ့ၢ်ဝဲ ပှၤတမုၢ်တကိးသ့ၣ်နီၤ ဘျီညါပအီၣ်ဝံၤအီဝံၤဒုး, နသ့ၣ်ဒုး ကတဲမၤဒ်လဲၣ်နီၤ ကိးဘုခါဒုး ကထံၣ်ဝဲလၢကိးဘုလီၤ, အဝဲ ကဘၣ်တဲက့ၤတမုၢ်တကိးဒ်န့ၣ်လီၤနီၤ ဒီးနသ့ၣ်ယဝံၤဒုးအိၣ်ခုးဒုးကပာ်တ့ၢ်ဖဲလီၤ တမုၢ်တကိးသ့ၣ်နီၤ ကိးဒံကီးလၢကွၢ်တၢ်မူနီၤ စံးဘျုးသုတလၢတကၠီဘၣ်နီၤ, ဒီးမ်သုကအိၣ်ဆူၣ်အိၣ်ချ့ကိးဒံကီးနီၤ လၢဟံၣ်ဖိဃီဖိ, ဒီးယွၤကဆိၣ်ဂ့ၤဘၣ်သုကိးဒံကီး နမ့ၢ်တၢ်စံးဘျုးသးဒီဖျၢၣ်လီၤနီၤ, bye.